ထံၣ်ဘၣ်လၢတၢ်ကစီၣ်ပူၤလၢဘၣ်ဃးလၢ မြဝတီ နီၤ, ပှၤကညီသ့ၣ်တဖၣ်န့ၣ် တၢ်ကစီၣ်တနီၤပာ်ဖျါဒၣ်လၢ ဖီၣ်စုကဝဲၤလွံၢ်ဒူၣ်န့ၣ် မၤသကိးတၢ် အပၣ်ဃုာ်ဒီးကိးဒၣ်လၢ KNA နီၤ, ဒီးခဲအံၤပသ့ၣ်ညါဘၣ်စ့ၢ်ကီးလၢ BGF န့ၣ် ဆီတလဲထီၣ်အသးလၢ KNA ဒီးခဲအံၤအဝဲသ့ၣ် မၤသကိးဃုာ်တၢ် ဖဲအလီၢ်ကြၢးမၤဝဲအသိး, ဒီးပယီၤဃ့အီၤတၢ်မၤစၢၤဘၣ်ဆၣ်န့ၣ် အဝဲသ့ၣ်တဖီၣ်လီၤစုဒီးမၤသကိးတၢ်ပယီၤလၢၤဘၣ်. ဒီးအမဲာ်ညါစ့ၢ်ကီး တၢ်ဂီၤတနီၤပာ်ဖျါဒၣ်လၢ ကညီသုးသ့ၣ်တဖၣ်န့ၣ် ဟဲလီၤတုၤလၢတိၤဖီလာ်လံ, ဒီးပထံၣ်ဘၣ်လၢတၢ်ကစီၣ်ပူၤဒ်န့ၣ်, ဒီးပနၢ်ဟူဘၣ်စ့ၢ်ကီးလၢ စိဝ့လၢအကဟဲထီၣ်ရဲၣ်ကျဲၤဝဲဒၣ်တၢ်ဒုးလၢ မြဝတီ တၢ်ဒုးန့ၣ် အဝဲထီၣ်လၢမီၣ်လမၠဲၣ်န့ၣ်နီၤ, လၢ ပှၤလဲၤခးဒီး drone န့ၣ် ဖဲန့ၣ် အဝဲဒၣ်ကရီက့ၤစံၣ်လီၤလံ. အဃိလၢတၢ်ဂ့ၢ်သ့ၣ်တဖၣ်န့ၣ် ဖီခိၣ်န့ၣ် ပတဲသကိးလၢတဟါညါအံၤလၢ တဲသကိးလၢပကစၢ်တၢ်တဲဒၣ်ပဝဲန့ၣ် ယကပာ်ဖျါလၢကလံၤကျါ ဒ်သိးပှၤတနီၤကနၢ်ဟူဘၣ်လီၤနီၤ. နတဲပၠးလၢနတဲမုၢ်ကီၢ်န့ၣ် အဟဲန့ၣ် စိဝ့န့ၣ် နသ့ၣ်ညါလီၤတံၢ်အီၤလၢအတသံဘၣ်န့ၣ် အတဘၣ်ဒိဘၣ်န့ၣ် ဒီးတတဲဝဲဒၣ်လၢအသံဒီး တဲဝဲဒၣ်လၢအတၢ်ဝဲန့ၣ် ထံကျဲလၢကက့ၤဒီးတဲဝဲ အတၢ်ဖျိးဝံၤတၢ်ဝဲတၢ်အိၣ်ဖှိၣ်ဘျီဃီလီၤ ဝဲခးဒီး drone လီၤ. စိဝ့သံလီၤ စိဝ့မ့ၢ်သံဒီး အဝဲတၢ်ကစီၣ်ဟးထီၣ်ကလးဝဲ အက့ၤလီၤဒီးကဘီယူၤမ့ၢ်က့ၤလီၤက့ၤလၢကးလီၤမ့ၢ်န့ၣ် အက့ၤလံအက ကဘီယူၤလၢ က့ၤဒီးကဘီယူၤ က့ၤဒီးကဘီယူၤလီၤ. လၢ ယသးကတဲမနုၤလၢန့ၣ် လၢကဘီယူၤဟဲထီၣ်ကၠိပှၤကညီ ဟဲထီၣ်ကၠိက့ၤတၢ်ဟးန့ၣ်ဟီန့ၣ် ပှၤတနီၤနီၤန့ၣ် တဲအါတၢ်တပှၢ်တဲဝဲဒၣ်လၢမ့ၢ်မတၤဒုမတၤဒု ပာ်ဒ့ၣ်ပာ်ကမၣ်တၢ်န့ၣ် လၢနဲဟီန့ၣ် နကွၢ်န့ၣ်ကဘီယူၤန့ၣ် အဟဲထီၣ်တၢ်န့ၣ် နသ့ၣ်ညါထွဲန့ၣ်လၢကဟဲမၤမတၤဒုလဲၣ် အကဟဲထီၣ်ဟံးမတၤလဲၣ်. ယသ့ၣ်ညါထွဲ လၢနသ့ၣ်ညါ နသ့ၣ်ညါနဃုကွၢ်တၢ်ကစီၣ်န့ၣ် အတဲဝဲဒ်လဲၣ်လၢ ကဘီယူၤဟဲထီၣ်န့ၣ် ဒီး ပှၤတသ့ၣ်ညါလီၤတံၢ်နီတဂၤ တၢ်အကဲဝဲဒၣ် အကဲနာ်က့န့ၣ်န့ၣ် အတၢ်ပညိၣ်န့ၣ် ကဟံးအတၢ်ဆၢကတီၢ်သီသီ တၢ်ဒ်န့ၣ်ကဟံး အစ့ဒီးဝဲ အတၢ်လၢဝဲန့ၣ် ကီၢ်ခိၣ်စ့မး ကီၢ်ခိၣ်စ့ထူစၢ်အံၤတၢ်မနုၤ ဘၣ်ဃးလၢအဝဲန့ၣ် ဝဲန့ၣ် ဘၣ်အစ့တၢ်မတၤန့ၣ် လီၤန့ၣ်န့ၣ် အဝဲန့ၣ် ပတဲလၢန့ၣ် အမ့ၢ်န့ၢ်ဝဲဒၣ်အဝဲန့ၣ် အစံးသိးဘၣ်န့ၣ် ကကၠီၤဝဲဒၣ် လီၤန့ၣ် အဝဲကဟဲ အဝဲန့ၣ် အညံးမ့ၢ်န့ၢ်န့ၣ် အဝဲဃ့ဃာ်ဝဲအခွဲးသီသီလီၤ. ဘၣ်ဃးလၢအဝဲန့ၣ် အဝဲန့ၣ် humanitarian aid မး အကဲဝဲဒၣ်လၢ ပှၤဝဲန့ၣ် ပှၤတၢ်မၤစၢၤဝဲဒၣ် ပှၤဘၣ်ကီဘၣ်ခဲမးကန့ၣ်မး အတၢ်ဃ့ဝဲယိၤပဒိၣ်န့ၣ်ကန့ၣ်လီၤ. လၢခံလီၤန့ၣ် အဃ့ဝဲသီသီန့ၣ် ကညံးဃုာ်ဝဲဒၣ်ဒီး အဝဲန့ၣ် ကၠီၤဝဲဒၣ်အတၢ်ထူးတၢ်တီၤမ့ၢ်န့ၢ်လီၤန့ၣ်န့ၣ် လီၤန့ၣ် ကညံးဃုာ်ဝဲဒၣ်ဒီး အဝဲ ကဆှၢအပှၤဒီး ကက့ၤဆှၢ ကက့ၤကၠီၤက့ၤအစံးသိးဘၣ်ဒီး အဝဲကဆှၢအါထီၣ်အပှၤဒီး တၢ်စုကဝဲၤလၢ ဝဲထံကျိနံၤတပၤမး ကန့ၣ်ဒ်ဧါ လၢဝဲန့ၣ်ကန့ၣ် စံးသိးပၢ်ဒီး ပီၣ်လဲၣ်နဆါလီၤ ပှၤကဟ့ၣ်က့ၤအီၤဝဲလဲၣ်န့ၣ် တၢ် ပှၤကဘၣ်သမံသမိးဝံၤဘၣ်တမ့ၢ်ဧါ. အဲၣ်ဒိးဝဲဒၣ်လၢ အဟ့ၣ်ဝဲဒၣ် အဲၣ်ဒိးညံးဝဲဒၣ်ဒီးယိၤလၢယိၤန့ၣ် က pressure ဝဲဒၣ်ပှၤကညီလီၤန့ၣ် ကန့ၣ် ပှၤတဲယတဲတမ့ၢ်ဘၣ် တမ့ၢ်လၢယသ့ၣ်ညါဘၣ် အကဲ အသိးသးဝဲယၤန့ၣ်လီၤဒီး ဝဲလီၤန့ၣ် တၢ်သၢသီန့ၣ်မ့ၢ်ယၤ အနည်းဆုံးန့ၣ်ဒီး အကျိၣ်စ့တၢ်ဒူၣ်န့ၣ်ဒီးကကၠီၤဝဲဒၣ်န့ၣ် ဝဲလီၤန့ၣ် အစံးသိးပၢ်လၢအမ့ၢ်ဝဲန့ၣ်ယူၤအီၤန့ၣ် ကဆဲးကျိးဒီး က pressure ဝဲဒၣ်ဒီး အဝဲဟိ ဝဲန့ၣ်လဲၤဝဲန့ၣ် ကီၢ်သူလ့ၤလၢကမၤကဆှၢက့ၤန့ၣ် ကမၤန့ၢ်က့ၤန့ၣ်တၢ်န့ၣ် ဝံၤလီၤန့ၣ် လီၤကဲအဝဲသ့ၣ်န့ၣ် ညံးဝဲမ့ၢ်န့ၢ်လၢဝဲန့ၣ် ယိၤအိၣ်န့ၣ်န့ၣ် ကဟဲက့ၤဆှၢဝဲဒၣ် အဆှၢအါထီၣ်ဝဲအပှၤဒီး အတၢ်စုကဝဲၤ န့ၣ် ဘၣ်လဲၤဆှၢလၢခီၣ်တပၤန့ၣ် ဖျိလၢၤဝဲဒ်ဧါ န့ၣ် နာ်က့အီၤဒီး အိၣ်ဒၣ်လၢပှၤသိးသးလီၤတၢ် ပှၤတသ့ၣ်ညါနီတဂၤ အဝဲယိၤဒီးအဝဲပယီၤတဲလီၤသးတၢ်ဒီး အဝဲဟိတၢ်ခူသူၣ်လဲၤလၢလီၤဒ်ဧါ နာ်က့လၢ အတမ့ၢ်လၢအကဟဲဆှၢလၢခီပညီအသုး ပှၤအိၣ်လၢ ပၢပြးသ့ၣ်တဖၣ်န့ၣ် ကဟးထီၣ်ဃုာ်ကန့ၣ်တမ့ၢ်ဘၣ်နီၤ အဒိကသးလၢ မြဝတီ ပူၤ ပၢပြးလၢဟးထီၣ်ကန့ၣ်တမ့ၢ်ဘၣ် အတၢ်န့ၣ် ကမၤစံးသိးပၢ်တခါလၢ အတၢ်န့ၣ် အက့ၤ အဝဲန့ၣ် အပၢပြးန့ၣ် က့ၤထၢဒၣ်ထဲအတၢ်အဒိၣ်ခိၣ်ဒိၣ်ခိၣ်ဒိၣ်လီၤ. အခိၣ်ဆံးန့ၣ်တမၤဝဲက့ၤ ဘၣ်တီၢ်ဝဲဖဲန့ၣ်ခဲလၢာ်လီၤ. ကမျၢၢ် မြဝတီ ပူၤ အဝဲအထူလွဲအကျိၣ်စ့ဘၣ်ဘၣ်ဒီးကၠီဝဲလၢာ်လံခါအံၤ. ပှၤတသ့ၣ်ညါနီတဂၤဘၣ် နာ်က့လၢယိၤတၢ်ကစီၣ်န့ၣ် ဟးထီၣ်ယါန့ၣ် ပှၤကညီမ့ၢ်န့ၢ်ဒီး ကန့ၢ်ကဒါကၢ်သိးဟုသးသဲး ကျိချံဘ့ၣ်တအိၣ်သဲး ကျိသဲးတနီၤဒီး လၢယိၤတၢ်ကစီၣ်န့ၣ် ဟးထီၣ်ယါန့ၣ် အက့ၤကၠီၤဝဲဒၣ်ဝဲန့ၣ် အဝဲနၤလဲၣ် ဘၣ်ဃးလၢဝဲန့ၣ် အဝဲန့ၣ် က့လၢဘၣ်က့သဲးဒီး အဝဲန့ၣ် ထူသ့ၣ်မတၤသ့ၣ် ဝံၤလီၤန့ၣ် ပှၤဝဲန့ၣ် အဝဲန့ၣ် ပှၤ ဘၣ်ဃးလၢပၢပြးခိၣ်နၢ်ကဂၤလီၤ တမ့ၢ်ဒီဒူၣ်ဝဲဒၣ်န့ၣ် တဲဝဲဒ်န့ၣ်လီၤ. လၢယိၤအတၢ်အဲၣ်ခးပၣ်တံၣ်ဃီမး ယထံၣ်လၢတဲအါတၢ်တပှၢ် ယတဲဝဲဒၣ်လၢအမၤတၢ်န့ၣ် ပှ့ၢ်လံမံၤသးမုၣ်တအိၣ်ဘၣ် မ့ၢ်မတၤလဲၣ် အိၣ်ဝဲလၢအတတဲဝဲဘၣ်မး အခီပညီန့ၣ် ဟ့ၣ်ပယီၤခွဲးဒီး အဝဲဟိကၠီဒုး ပတဲလၢန့ၣ် ဘၣ်ဃးလၢတၢ်ဂ့ၢ်တၢ်ကျိၤလၢပယီၤဃ့အီၤန့ၣ် ပယီၤဃ့ခွဲးန့ၣ် အဝဲန့ၣ်တတဲဝဲဘၣ် သနာ်က့န့ၣ် ယိၤတၢ်ကစီၣ်တနီၤနီၤန့ၣ် အဝဲကၢ်သိးတၢ်ဃုတၢ်သ့ၣ်ညါထွဲအီၤန့ၣ် ပယီၤဃ့ခွဲးလၢ ပယီၤန့ၣ် ကဟဲက့ၤမၤ ပှၤဘၣ်ကီဘၣ်ခဲလၢ အအိၣ်ဖဲန့ၣ်ဝဲလၢအပှၤလၢအဘၣ်ကီဘၣ်ခဲလၢ အဝဲကမျၢၢ်တဖၣ်န့ၣ် အဝဲသ့ၣ် အပှၤတဖၣ်န့ၣ် အဝဲကထုးက့ၤဝဲကန့ၣ်လီၤ. နာ်က့ဒီး ပှၤဒုးပှၤတီသးန့ၣ် ပှၤတီသးဝဲက့ၤဒၣ်န့ၣ် အဝဲန့ၣ် ဃ့ဃုဝဲ ဃ့ဝဲသၢသီ တသီန့ၣ် အဝဲန့ၣ် အတၢ်အကျိၣ်စ့ ခံသီသၢသီန့ၣ် လၢအပှၤကဆှၢအါထီၣ်ပှၤမ့ၢ်ဂ့ၤ ကက့ၤကိးပှၤမ့ၢ်ဂ့ၤ ပှၤလၢအဝဲဟိကန့ၣ် တၢ်လၢညံးဝဲန့ၣ်ညံးဝဲန့ၣ်န့ၣ် အတၢ်တန့ၢ်အလီၤ က cancel ဝဲခံသီလဲၣ်န့ၣ် ယထံၣ်ယိၤ လၢယိၤ cancel ဘၣ် တၢ်အဝဲသ့ၣ် cancel ယထံၣ်ယိၤတၢ်အဲၣ်ခးပၣ်တံၣ်တဂၤန့ၣ် တဲဝဲဒၣ် အနီၢ်ဒုး မ့မ့ၢ်လၢအဝဲလဲၤမၤတၢ်လၢညါ အလဲၤမၤတၢ် UNHCR ယထံၣ်ဧါ အနီၢ်ကဝဲသ့ၣ်မၤတၢ်န့ၣ် ခီပညီန့ၣ် ပှၤကမျၢၢ်သ့ၣ်န့ၣ် ကဘၣ်မ့ၢ် ဦးစားပေး လၢညါမး အတၢ်အံၤ အဟဲဘျီဟံးထီၣ်က့ၤအကျိၣ်စ့ဝံၤလီၤက့ၤလီၤဒီး ပာ်တီက့ၤတၢ်ခဲလၢာ်လီၤ တဲဝဲ အဟံးတၢ်န့ၣ် အတဲဝဲဟံးန့ၣ် ခီပညီန့ၣ် အဟဲဃီၤခီလၢယိၤကီၢ်ပူၤန့ၣ် ယိၤကဘၣ်သ့ၣ်ညါထွဲအံၤမး အဒိန့ၣ် အဟဲက့ၤကၠီတၢ်မ့ၣ်အူဒံးတိၤန့ၣ် ပှၤစံးဆ့တၢ်အိၣ် ကဘီယူၤအလဲန့ၣ်နုာ်လီၤန့ၣ် ပှၤစံးဆ့တၢ်အိၣ်အဃိန့ၣ် တမ့ၢ်ဟဲနုာ်ဒ်အကတီၢ်ဝဲဒၣ်အကစၢ်န့ၣ်တန့ၢ်ဘၣ်မး အဃိန့ၣ် လၢအဟဲက့ၤကၠီမတၤလဲၣ်န့ၣ် အအဲၣ်ဒိးလၢယိၤပဒိၣ်တဲပၠးယဲန့ၣ် နၢ်ဟူထွဲဘၣ်ယဲတၢ်န့ၣ် တဲ အိၣ်ဝဲလဲၣ် ယသ့ၣ်ညါတခါန့ၣ် ယိၤဒီးပယီၤန့ၣ် အမ့ၢ်ညံလီၤသးညါန့ၣ် ကၠီပ ကီၢ်သူလ့ၤခိၣ်နၢ်လဲၤလၢ အဝဲဝ့ၢ်တကူၣ်လၢညါ ပလဲၤဒိးကဘီယူၤန့ၣ် အတမၤလၢ စံးဆ့ကဲယဲ အမၤလၢဂ့ၤတၢ်ဃၢၤဟီန့ၣ် မ့ၢ်ယခဲခါအံၤလၢဆီခီဖှဲးလၢသးခီပညီန့ၣ် ပတဲဘၣ် သံကွၢ်ဒ်ပသ့ၣ်ညါလဲၣ် ဘၣ်သံကွၢ်ဘၣ်အိၣ်မဲဆီဒီး နကယတဲပၠးနၤလၢယိၤတဂၤန့ၣ်တဲမး ဟဲက့ၤဒုး ပှၤအိၣ်ဒီးဆီဒီးက့ၤဒုးကဘၣ်စံးဆ့ဒီး ဒ်လဲၣ်လၢ အကၠီမတၤလဲၣ်န့ၣ် အကၠီထူဧါ အကၠီစ့ဧါန့ၣ် နကတဲဝဲတထံၣ်ယဲ တၢ်အဝဲသ့ၣ်န့ၣ် အစ့အပှ့ၤတအိၣ်ဘၣ်လီၤ တဲဝဲဒၣ် အဘၣ်ကၠီစ့အါဘျီန့ၣ် အဘၣ်တီၢ်ဝဲဒၣ်လၢကါဖးဒိၣ်ဒီခိၣ်ဒီခိၣ်န့ၣ်ဒုး ပှၤဒွးန့ၢ်လၢစ့လီၤမး အတဲတဲဒုးတဲထီၣ်ဝဲတထံၣ်ယဲ နတဲဝဲဒၣ် ဟဲက့ၤကၠီစ့မး မ့ၢ်န့ၣ်စ့န့ၣ်ဆဲးအါလဲၣ်တသ့ၣ်ညါဘၣ်တဲဝဲ တဲတဘၣ်ဘၣ် အဝဲမ့ၢ်တၢ်ဘၣ်န့ၣ် တၢ်လၢဘၣ်န့ၣ် ပှၤလဲၤပာ်ထူပာ်လၢယဲန့ၣ်ဧါ အဝဲဘၣ်လဲၣ် အဝဲဟိနပာ် အဝဲ နဘၣ်န့ၣ် ဘၣ်န့ၣ် အနထူလၢမ့ၢ်အိၣ်အီၤ ဘၣ်န့ၣ် အဝဲန့ၣ် အစ့ဂၢၢ်ကဲမးန့ၣ် ဒီးကပာ်တနီၤဒီး နာ်က့ဒုးဆံးအါလဲၣ်တသ့ၣ်ညါဘၣ်လီၤ. မ့ၢ်အဝဲဒ်ပူၤန့ၣ် ပလဲၤဘၣ်နီတဘျီက့ဒီး မ့ၢ်နလဲၤဘၣ်နကသ့ၣ်ညါအါဝဲဒီး လဲၤဘၣ်နာ်က့ ဘၣ်အိၣ်ဖဲလဲၣ်တကျၢၤယဲ ယတၢ်သံကွၢ်နၤလၢအဒိနၤတဂၤ နတၢ်ဆိကမိၣ်န့ၣ် အဒိန့ၣ် မၠၣ်ဝတံၤခဲခါအံၤန့ၣ် အဝဲ ပှၤကညီထီၣ်မ့ၢ်န့ၢ်န့ၣ် အဝဲဒၣ်လၢယိၤန့ၣ် အကပာ်ကဲထီၣ်ပှၤကညီဖိတၢ်ဖိကဒိထီၣ်တစဲးဧါ ဆိကမိၣ်ယဲလဲၣ် အထီၣ်မ့ၢ်န့ၢ်န့ၣ် အကဘၣ်စးထီၣ် အဝဲနဟိအထံဆၢကီၢ်ဆၢသး အဝဲကဘၣ်စးထီၣ် ဒီးဒုးကဘၣ်ဟ့ၣ်ဝဲအလီၢ်စဲးဧါ အကဲဝဲ ဘၣ်မနုၤလဲၣ်န့ၣ် ကန့ၢ်တရူးမးဟ့ၣ်ပှၤကလုာ်ဒူၣ်ဖိလီၢ်စဲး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 ဒီး နနၢ်ဟူဘၣ်ယၤလၢ ဝဲဒၣ် ခူစ့ထါတဲဝဲဒၣ်လၢ အကဲဝဲဒၣ် ပယီၤန့ၣ်ခါအံၤန့ၣ် အစုလၢ အဝဲထံဆၢကီၢ်ဆၢသ့ၣ်တဖၣ်ဘၣ်ဆၣ်သနာ်က့န့ၣ် အသုးအိၣ်ဒံး အတၢ်စုကဝဲၤအိၣ်ဒံးအဃိန့ၣ် တၢ်ဆၢကတီၢ်ဂ့ၤလၢ ကဘၣ်တဲသကိးတၢ်ဘၣ်ဃးလၢ ငြိမ်းချမ်းရေး သ့ၣ်မတၤသ့ၣ်န့ၣ် မ့ၢ်တၢ်နၢ်ဟူဘၣ်ယၤ နၢ်ဟူဝဲ အပိၢ်စၢ်ယလဲၣ် တပျးထံၣ် ယနၢ်ဟူဘၣ်ယၤဒီး အဝဲ Cambodia ကီၢ်ခိၣ်တဂၤမး Cambodia ကီၢ်ခိၣ်ဘၣ် အဝဲန့ၣ် ဝဲယိၤကီၢ်ခိၣ်လီၤ. ယိၤကီၢ်ခိၣ်လီၤ. ယိၤကီၢ်ခိၣ်လီၤ တဲဝဲဒၣ်န့ၣ် အကဲဝဲဒၣ်န့ၣ် အကဲဝဲဒၣ်လၢ ဝဲပတဲလဲၣ်န့ၣ် အဝဲန့ၣ်မ့ၢ် အဝဲန့ၣ် ပယီၤအသုးမုၢ်ဒိၣ်န့ၣ် အကဲအိၣ်လၢအဝဲန့ၣ် အကၢ်ဘၣ်လံန့ၣ်တ့ၢ်ဧါ, ကၢ်သိးလၢကဟးဆှဲးက့ၤတၢ်ဟးဂူာ်ဟးဂီၤလၢထံကီၢ်ပူၤမ့ၢ်ဂ့ၤ, တၢ်သံတၢ်ပှၢ်ဒီးတၢ်ဘၣ်ဒိဘၣ်ထံးအဂီၢ်န့ၣ် ကဘၣ် ဝဲန့ၣ်အိးထီၣ်က့ၤဝဲအိၣ်တၢ်ကတိၤလၢဝဲန့ၣ် ဝဲန့ၣ်မ့ၢ် တၢ်ကတိၤထံဂ့ၢ်ကီၢ်ဂ့ၢ်လီၤဒီး ဘၣ်ဃးလၢတၢ်ပတုာ်တၢ်ခးသ့ၣ်မတၤသ့ၣ်မ့ၢ် ကဘၣ်အိးထီၣ်ကျဲမ့ၢ် အဃိ တနံၤအံၤဒ်နၢ်ဟူဝဲန့ၣ် ဆၢကတီၢ်ခဲအံၤလံတက့ၢ် တတဲဘၣ်န့ၣ်ဧါ, ကဘၣ်ဒုးဂၤန့ၣ်ဧါ. ဒီးယအဲၣ်ဒိးတဲန့ၣ် အဒိကၢ်သိးလၢ တရူးကီၢ်ဆၢန့ၣ် အဝဲသ့ၣ်ဒုးဒုးဒုးဝံၤလီၤဒုး အဝဲတရူးဟဲနုာ်ကါဝံၤလီၤဒုး အိၣ်ပတုာ်က့ၤတၢ်ဒုးလီၤဒုး အဝဲတၢ်ခိတၢ်သွဲန့ၣ် အဝဲဒၣ်ကလုာ်ဒူၣ်ဖိဘၣ်န့ၣ် တၢ်သၢဖုန့ၣ် န့ၢ်ဘၣ် 70 မျးကယၤ ပယီၤန့ၢ်က့ၤ 30 မျးကယၤလီၤ တၢ်ဒုးန့ၣ်ပတုာ်လီၤ. လၢပဟီၣ်ကဝီၤန့ၣ် ကဲထီၣ်သးသ့ယဲန့ၣ်မ့ၢ် က့ၤဒၣ်န့ၣ် လၢကယၤကၤရှ့မး, နာ်က့အီၤဒီး အဝဲကဲထီၣ်သးသ့ဝဲတခါန့ၣ် အဝဲမ့ၢ်ထုးအပှၤမး, ပှၤလၢအအိၣ်ကျဲတဘိန့ၣ် ကဘၣ်ထုးဝဲမးန့ၣ်, အဝဲန့ၣ်မ့ၢ်ထုးဝဲ, ပာ်လီၤဝဲဒၣ်လၢအဝဲန့ၣ် အကီၢ်ခိၣ်ထးနးလီၤဒီး အကဲပှၤတူၢ်လိာ်တၢ်မး အကဲဝဲ, ကဲထီၣ်သးသ့မး, ကဲဘၣ်က့ၤဆိးက့ၤတုၤလၢဖးအါဆၢလာ်လၢဝၢ်တပၤ, ဃိၣ်တကျိဝါ မ့ၢ်တဆိးဘၣ်ဒီး မၠၣ်ဝတံၤလီၤ, ဘၣ်လဲၤဒီးဖးအါလီၤသ့, မၠၣ်ဝတံၤလီၤဝံၤဖးအါလီၤ, အက့ၤလၢအိၣ်လၢကျဲဂၤန့ၣ် တဘၣ်အိၣ်လၢၤဘၣ်မး ကၢ်သိးဝဲန့ၣ်, အိၣ်လၢၤဘၣ်, ဝဲန့ၣ် ကၢ်သိးဝဲစူၤလၢကးကီသ့ၣ်မတၤသ့ၣ် အဝဲသ့ၣ်တဘၣ်, တဘၣ်, တၢ်ဘၣ်န့ၣ်ဒုး, တၢ်ဘၣ်န့ၣ် ပှၤထီၣ်မ့ၢ်န့ၢ်ပှၤဖျိးဝဲတၢ်လံ လၢ original ခဲအံၤန့ၣ် တၢ်တအိၣ်လၢၤက့ၤ ပှၤကညီပၢလၢာ်လံ, နာ်က့ယအဲၣ်ဒိးတဲန့ၣ် လၢဖးအါန့ၣ်မး မၠၣ်ဝတံၤမ့ၢ်န့ၢ်လီၤ ဘၣ်တဖိလီၤဖးအါလီၤသ့ ဘၣ်ဖိဝဲဘၣ် မၠၣ်ဝတံၤအိၣ်ဒံးကီၢ်ကရ့ၣ်ဒံး, ကီၢ်ကရ့ၣ်တၢ် 80 မျးကယၤလၢယဲၢ်, အိၣ်တ့ၢ်တကဲးတမှဲၤ တကၠိၢ်ဖိ, မၠၣ်ဝတံၤမ့ၢ်လီၤတူၢ်ဝဲန့ၣ်လၢၤဘၣ်, လၢဖၣ်ပူၣ်ပၤန့ၣ် နထီၣ်န့ၢ်ဝဲ 343, 434, ထီၣ်ဝဲန့ၢ်န့ၣ် တၢ်န့ၣ် အဓိကန့ၣ် လၢပှၤကညီဖိန့ၣ် မ့ၢ်ဃူမၤသကိးတၢ်န့ၣ် ထီၣ်န့ၢ်ဟးဟးယဲလဲၣ်, မ့ၢ်အိၣ်ဂၤဒူၣ်ဂၤဒူၣ်အိၣ်ဃူဒီးပယီၤဒီး တၢ်မၤနၢၤကျဲကီယဲၢ်, မ့ၢ်အိၣ်ဃူလိာ်သးဒီးပယီၤတူၢ်န့ၢ်ဘၣ်အံၤနီၤ, တဲဆၢခ့ခါဆၢကတီၢ်ခဲအံၤဒီး တူၢ်န့ၢ်ဘၣ်, အကဲဝဲဒၣ်နီၣ်ပယီၤလၢမဲာ်ညါ ပယီၤသံ ပယီၤသ့ၣ်ညါလီၤသးဘၣ်န့ၣ်, အိၣ်လၢနဖျါဒီးတၢ်လီၢ်တၢ်ကျဲနသ့ၣ်ညါတခီလီၤဒီး, ပှၤဟံးအဝဲပယီၤဒီး, ကၢ်သိးအတၢ်သု ယီၤဒုန့ၣ် အဝဲဟိ ပှၤကညီအပှၤပာ်စှၤနာ်က့န့ၣ် KNU အမံၤန့ၣ် တပျၢ်ဝဲယဲၢ်, ဝံၤလီၤန့ၣ် အဝဲဒၣ်ပိာ်မၤတၢ်အစၢ်န့ၣ် အဝဲသ့ၣ်န့ၣ် ကဘၣ်ဆှၢဆိန့ၣ် KNU, KNU ကဘၣ် confirm မး ဒ်န့ၣ်ဧါ, နာ်က့အဝဲသ့ၣ်အမၤကဲက့ၤ ဘၣ်မနုၤန့ၣ် အဝဲန့ၣ် ဆီလီၤအခီၣ်တဃာ်န့ၣ်မး ယ တၢ်န့ၣ်ဟီဒုး တၢ်မ့ၢ် အမ့ၢ်တဟဲဆီလီၤခီၣ်တဃာ်ဖဲဘၣ် ဝံဒၣ် စုနၢသၢဘိန့ၣ် ဝံဒၣ်သးတန့ၢ်နီတဘိယဲၢ် တၢ်န့ၣ်စးထီၣ်ဟဲ ကိးဘျီဒဲးလၢ အဝဲဒၣ်လၢအူနူၢ်အစိၤဧါ ဘျီဒီး 88 ဧါ, တစိၤတစိၤဘၣ်ဟဲဒိးသန့ၤသးလၢ ပှၤကညီဖိဟီၣ်ကဝီၤမးမးလီၤ. အဃိန့ၣ် အပြၢဝဲဘူၣ်ဘၣ်, အကဲဝဲ နက့ပယီၤန့ၣ် ဝိၣ်လဲၣ်နီၤ လၢညါခါ အမၢပှၤကညီဖိနီတၢ်မဲာ်ညါ ဟးက့ၤခးက့ၤတၢ်တဘျီညါအံၤ ဘၣ်ကလဲာ်နီၤ တၢ်က့ၤခးကဒါနီၤ ဝိၣ်လဲၣ် ဘၣ်တဲက့ၤလၢဝဲဟးသးကွဲးဟီ ဝိၣ်လဲၣ် ကဒါ ဘၣ်တဲလၢဝဲဖုတကဲး ဖုတကဲးတၢ်တဲမး အဒဲးဘး ဘၣ်တဲအဒဲးဘးသ့ ပှၤကညီအနာ်က့ဒုး လၢနတၢ်ဆိကမိၣ်န့ၣ် လၢစးနံၣ်စးလါတီၢ်ပူၤန့ၣ် အဝဲဒၣ် မ့ၢ်အီၤလဲၣ် အသုးန့ၣ် လီၤပှီၢ်ကန့ၢ်ယၤ ဘၣ်မတၤလဲၣ် အကျိချံတၢ အကျိစဲးတ့တၢ်လီၢ်တလီၤပှီၢ်နီတဖျၢၣ်ဒံးဘၣ် အခူဒိၣ်ဝ့ၢ်ဒိၣ်ဒီး လၢပကတဲလၢဝ့ၢ်ခိၣ်လၢမံၤဒိၣ်မံၤဒိၣ်တလီၤနီတဖျၢၣ်က့ဘၣ်န့ၣ် နဆိကမိၣ်ဝဲ 2 နံၣ် 3 နံၣ်တီၢ်ပူၤမ့ၢ်ကလီၤပှီၢ်ညါ ပှၤဝဲန့ၣ် ပယီၤအသုးခိၣ်အဝဲန့ၣ် အဘိၣ်မူကၠံလီၢ်လံၤလၢအကဲဝဲဒၣ် ဝဲန့ၣ် ပှၤတိသးတၢ်တဂၤန့ၣ် ပှၤ interview အီၤန့ၣ် တဲဝဲဒၣ် အဝဲတဖးယံာ်လံမး ဝဲန့ၣ် သုး ဝဲန့ၣ်မ့ၢ်တဝဲဟိ အဝဲန့ၣ်သုးရ့ၣ်တဖၣ်န့ၣ် မ့ၢ်တလဲၤနဲၣ်ဆါဝဲဧါ, အဝဲန့ၣ် လၢအဂီၢ်မုၢ်ဂီၢ်ပၤဝဲန့ၣ် ဒ်ဆူတန့ၢ်ဘၣ်တဲဝဲ, နာ်က့အီၤဒီးတဲခါအံၤန့ၣ် အဘၣ်ဟ့ၣ်ဝဲဒိလၢညါန့ၣ် ဝဲန့ၣ် လၢညါ ပြည်တွင်းစစ် ကဲထီၣ်တီတီခါန့ၣ် လၢပကပကၠိန့ၣ် စးထီၣ် အအဲၣ်ဒိးတဲဝဲလၢညါခါလၢအဝဲဒၣ် အဝဲယဲၢ်ဘီဖၠူသ့ၣ်အကၠိန့ၣ်မ့ၢ်ဧါ အဝဲသုးရ့ၣ်ဒီဒူၣ် ယဲၢ်ဘီဖၠူ ယဲၢ်ဘီနံၤ အဝဲခွဲးထွဲန့ၣ် တၢ်ယ့ၢ်ခံယ့ၢ်သၢယ့ၢ်လံ ဝံၤလီၤန့ၣ် ပှၤကညီတၢ်ယ့ၢ်ဒီး အဝဲန့ၣ်ခံယ့ၢ်သၢယ့ၢ်န့ၣ် ခွဲးထွဲအံၤဒီး ဝံၤလီၤန့ၣ် ကဆ့ၣ်တၢ်အဝဲန့ၣ် တၢ်ယ့ၢ်န့ၣ် ပှၤအိၣ်တီၢ်အံၤ ကၢ်သိးအဝဲန့ၣ် ပမၤတၢ်ယ့ၢ်အဝဲန့ၣ် လၢနကဲတၢ်ယ့ၢ်ဒီးဆ့န့ၣ် မနုၤဒ်လီၤဒ်ဧါ, အဝဲ ကဲဝဲရှမ်းန့ၣ် အတၢ်အိၣ်ဒံး ကဆ့ၣ်န့ၣ် အတၢ်အိၣ်ဒံးကဲ, ကဆ့ၣ်န့ၣ်န့ၣ် အတၢ်အိၣ်တုၤလၢဟဲခးမ့ၢ်အဝဲဒံးဝံၤလီၢ်ခံမး, အဝဲန့ၣ်ဆီတလဲဂ့ၤလၢ 310 န့ၣ်ဧါ, အမံၤအခဲကဆ့ၣ်န့ၣ်န့ၣ် 310 န့ၣ်ဧါ, အဃိန့ၣ် အကဲဝဲယၤန့ၣ် လီၢ်ခံတထံၣ်န့ၣ် အဝဲန့ၣ် ပတဲလဲၣ်န့ၣ် ပယီၤန့ၣ် အတၢ်ဒီသဒၢန့ၣ် အကိးဝဲဒၣ်စံသၢခါမး, အဝဲန့ၣ် အပြင်စံ အလယ်စံ ဒီးအဝဲအတွင်းစံမး, အပြင်စံဒ်ဘၣ်ဖးနးညါတဲဒၣ် အလယ်စံန့ၣ် တဘၣ်နးကဲဆီဒံးဘၣ် လီၤန့ၣ် အတွင်းစံန့ၣ်ဒ် အဝဲဟူးထီၣ်ဂဲၤထီၣ်တစဲးတမှဲၤလၢအဃိန့ၣ်ဒ် တၢ်ဆိကမိၣ်ဒ် လီၤပှီၢ်တန့ၢ်ဒံးဘၣ်မး, တၢ်ဆိကမိၣ်မ့ၢ် တၢ်တဲ ဒူဒူဘူၣ်လၢလီၤပှီၢ်တန့ၢ်ဒံးဘၣ်, န့ၣ်တခါ အသးသးဝဲန့ၣ်, လီၤန့ၣ်သးသးဝဲအိၣ်တခါဒီး နာ်က့အီၤဒီး အတၢ်န့ၣ်အဖးယံာ်လံဒီး ဖဲန့ၣ်အခါန့ၣ် ပှၤတလဲၤနဲၣ်ဆး ပှၤလဲၤနဲၣ်ဆး အိၣ်ဒံးဖဲအဝဲန့ၣ် ဝဲဟိ ပတဲလၢန့ၣ် မြောက်ပိုင်း တခါအံၤ အသိးသးန့ၣ် အသိးသးန့ၣ်လၢ အဝဲဒၣ် 270 အတၢ်ဒုးစးထီၣ်လီၤမ့ၢ်ဧါ, ဖးယံာ်လံဒီး လၢခဲအံၤဒီးတၢ်လဲၤဖးယံာ်လံ လၢခဲအံၤ AA ထီၣ်သ့တၢ်လၢာ်ထီၣ်လံဃၣ်ဃၣ်လံဒီး AA န့ၣ်ဟီၣ်ကဝီၤ လီၤဒီးပယီၤသုးခိၣ်ဖိဒီး သုးခိၣ်ဝဲန့ၣ် အဘိကၠံတဂၤလၢအကဲဝဲန့ၣ် CDM န့ၣ် interview န့ၣ် တဲဝဲဒၣ် စံသၢစံန့ၣ် လၢအပြင်စံန့ၣ်ဒ်လွဲလံ တၢ်တဲယၤန့ၣ်လီၤ, အလယ်စံန့ၣ်ဒ် အဝဲန့ၣ်ဟိကနီၤထီၣ်လံ တဲဒၣ် တုန်လှုပ်ချောက်ခြားလံ, အဝဲအတွင်းစံနာ်က့န့ၣ် အဝဲန့ၣ်ဟိပတဲလဲၣ် အဝဲန့ၣ်ကူၣ်တၢ်တဘၣ်လၢၤဘၣ်န့ၣ် အကဲဝဲဒၣ်ဒ်လဲၣ်လဲၣ်န့ၣ် နသုးကအိၣ်ဒၣ်ဝဲလၢအကလးတဖၣ်အကလးန့ၣ် တဲဝဲဒၣ် နဝဲဟိ နတၢ်ဖျါလၢနကဖျါအီၤကၢ်ကၢ်ကၢ်န့ၣ် အကဲဝဲသ့ၣ်နဂၤ ဗျူဟာ န့ၣ် ဗျူဟာ ဒီး နံၣ်ဗျူဟာ ဒီး ဗျူဟာ ဒီးသ့ၣ်နဂၤ ဗျူဟာ န့ၣ် အမ့ၢ်တပိာ်လိာ်သးခံဘၣ်န့ၣ် တဲဒၣ် အဝဲန့ၣ်ဟိ ကျဆုံးခြင်း န့ၣ် အဝဲန့ၣ် အဘူးထီၣ်လံမး တဲဒၣ် ဘၣ်လဲၣ်တၢ်အဓိကန့ၣ် သ့ၣ်နဂၤ ဗျူဟာ န့ၣ် အဝဲန့ၣ်ဆွဲကဘၣ်န့ၢ်လီၤန့ၣ် နံၣ်ဗျူဟာ န့ၣ် ကဘၣ်မၤထွဲန့ၢ်မး ဒ်န့ၣ် အသ့ၣ်နဂၤ ဗျူဟာ န့ၣ် အဆွဲတဘၣ်လၢၤဘၣ် ဝံၤလၢအနံၣ်ဗျူဟာ မၤတၢ်သ့နီတမံၤလီၤဒီး တၢ် ကျဆုံး တခါတခါ အဗျူဟာ န့ၣ် ကျဆုံး တခါတခါတခါန့ၣ် တဲဝဲ အဝဲန့ၣ်လၢ PDF သုးခိၣ်န့ၣ် အဝဲန့ၣ် ကွၢ်ဖဲမကၢၤလၢ ပှၤက့ၤထိၣ်သတြီၤဒီးဖါတံၢ်ဂၤန့ၣ် တၢ်တဲလီၤဝဲက့ၤတဲယၤန့ၣ် တဲအတၢ်တဲန့ၣ် အတဲဃာ်ဝဲဒၣ်လၢညါလံန့ၣ် အခဲအံၤန့ၣ်ဒ် အသၢထံၣ်ထံၣ် ဝဲန့ၣ်ဖါတံၢ်ဂၤန့ၣ် တၢ်တဲန့ၣ် ဝဲဒၣ် ဗိုလ်မှူးကြီး တၢ်တဲန့ၣ် အတဲဒၣ်လၢ မ့ၢ်ရှုဒၣ်တၢ်ခဲလၢာ် မ့ၢ်ရှုဒၣ်န့ၣ် အကဲဝဲဒၣ် အိၣ်လၢပှၤဖီလာ်လံသနာ်က့န့ၣ်န့ၣ် လၢညါန့ၣ်န့ၣ် ကလုာ်ဒူၣ်ဖိန့ၣ် အိၣ်လၢပှၤဖီလာ်န့ၣ် အကဲထီၣ်သဘိ အဃိန့ၣ်န့ၣ် အခဲအံၤန့ၣ် အဝဲ ဝဲန့ၣ်က အိၣ်လၢတၢ်ဖီခိၣ်လီၤနာ်က့န့ၣ် ပမၤတၢ်မနုၤန့ၣ် ကဲသဘိန့ၢ်လံမး တဲဒၣ် ခီပညီန့ၣ် အခိၣ်လၢ်ဘၣ်န့ၣ် မ့ၢ်တ ဟ့ၣ်ဆူအသးဘၣ် ပှၤမၤသံမ့ၢ်တန့ၢ်ဘၣ် အဝဲ အမ့ၢ်ကကဲထီၣ်ကဒါလၢအတၢ်အဲၣ်ခးလၢ ဒုးပျီကၠါက့ၤတၢ်နာ်က့ ပှၤပၢတၢ်တန့ၢ်ယဘၣ် န့ၣ်မ့ၢ်အဲၣ်ဒိးတဲဝဲန့ၣ် နာ်က့လၢပယီၤသုးခိၣ်ဖိန့ၣ် အဒိတဲဒၣ်ယၤလီၤန့ၣ် တဲဝဲဒၣ်တုၤလၢ ဝဲန့ၣ် တၢ်ခဲလၢာ်န့ၣ် စံးတၢ်လီၤ တုၤလၢစံးတၢ်ကးန့ၣ်ယၤ တဲဝဲဒၣ် အဝဲဟိ ပှၤတီခိၣ်ရိၣ်မဲတၢ်ဒူၣ်န့ၣ် မၤတလိၣ်လၢပှၤဝဲန့ၣ် ပှၤကလုာ်ဒူၣ်ဖိလဲၤခးလၢၤဘၣ် တဲဝဲဒၣ် အပျဲၢ်န့ၣ် ပစံးနၢ်လၢတၢ်ခးသံဝံၤအီၤလီၤ လဲၤန့ၣ်ဆးလီၤ တဲဝဲဒၣ် တဲတဲယတၢ်တဲလၢတဂၤ တဲလၢတဲဘၣ်လီၤ ဒီးတဘၣ်ယၤ အတၢ်န့ၣ်လၢကဆူအဂီၢ်န့ၣ် အဒိန့ၣ် အသရၣ်ဒ်သိးလၢ ပကတဲလၢ တရူးဒီး Russia အိၣ်ဒံးန့ၣ် မ့ၢ်ကလီၤဃံၤဒံးဘၣ်တၢ်လဲၤဃ့ဝဲတၢ်မၤစၢၤန့ၣ်တနီၤဒံးတၢ်န့ၣ် မ့ၢ်ဝဲ နာ်က့နတဲယၤန့ၣ် အတဲပှၤတဂၤန့ၣ် တဲဝဲထံၣ်န့ၣ် တဲတၢ်တဘျီညါ အမ့ၢ်တဃ့လဲၤဝဲန့ၣ် တရူးဒီး အဝဲ Russia တဖံးလီၤလၢၤယဲဒီး ဖံးဒုးဖံးဝဲလဲၣ်နာ်က့ဒုး မ့ၢ်ဃ့လဲၤဒုး လဲၤဘၣ်ဒံး လဲၤဃ့တၢ်မး လဲၤဃ့တၢ် နသ့ၣ်ညါဝဲလၢအဒိမ့ၢ်လဲၤဃ့ဒၣ်လၢ Russia အအိၣ်န့ၣ် ကန့ၢ်ဒၣ် Russia ဃ့ကဒါလၢအဝီတမ့ၢ်အခဲ လဲၤဃ့ Russia န့ၢ်လၢၤဘၣ်ကဲ န့ၢ် တၢ်ဝဲကွၢ်တၢ်ခံပၤခံပၤအံၤလီၤ. တရူးနာ်က့ ဘၣ်အိၣ်ဃူရခိုင်တဝၢ် ယမ့ၢ်ဧါ အိၣ်ဒီးအယနၢ်စ့ၢ်ကါသ့ၣ်ဒီး အ gas သ့ၣ်ဖဲန့ၣ် အအိၣ်ဃူတၢ်ဝဲကဲကဲလၢမ့ၢ်ဧါ. တၢ်အိၣ်ဃူဝဲဒ်တမ့ၢ်ဘၣ် တၢ်လၢတၢ်ကဘၣ်ဂီၢ်ဂီၢ်တၢ်လီၤ. တခီဒ်ဝဲတရူးဘၣ်ဟ့ၣ်အလီၢ်တကဲးတကဲးက့ၤဒၣ်န့ၣ် အဝဲဟိ ဘၣ်ယိၣ်ကပီၤဒီး India ဘၣ်လၢ ဘၣ်ယိၣ်ကပီၤဒီး India ပီၤ India အဝဲဘၣ်လၢန့ၣ် အဝဲန့ၣ်ကလၢတၢ် အဝဲန့ၣ် စီမံကိန်းန့ၣ် အဝဲန့ၣ်တရူးမ့ၢ် ဖိအားပေးပှၤတၢ်ဝဲပအိးထီၣ် အဝဲန့ၣ်ကလၢတၢ်မံၤန့ၣ်ဧါ အဝဲန့ၣ်စီမံကိန်းဖဲန့ၣ်ကမး လၢညါဟီန့ၣ် ပှၤပ့ၤဃာ်န့ၣ်ဧါ အဝဲတရူးအီၤန့ၣ် ဖိအားပေးလၢပယီၤန့ၣ်ဧါ အဝဲကအိးထီၣ်ဝဲန့ၣ် အဝဲဆ့ဆီကါန့ၣ် တၢ်န့ၣ် ယီၢ်ဆံခိၣ်ခံဘၣ်မး အဝဲထွဲန့ၣ် ပှၤကညီနၤအံၤ မၤတကွၢ်ယ့ၢ်လီၤ. ဒ်သိးဝဲ အဝဲန့ၣ် ဆံဘြိး မ့ၢ်န့ၣ် ဟးထီၣ်အံၤလၢဝဲန့ၣ် ပီတီတီ အမၤသကိးတၢ်ဒီးပီတီတီလၢဘၣ်ဃးလၢဝဲန့ၣ် ဒဝဲၢ်ပာ်လၢလံန့ၣ် အူဆါဝဲလီၤ ဆါဝဲအရှဲယၤဟးထီၣ်အံၤလံန့ၣ် န့ၣ်ပှၤကညီန့ၣ် အတၢ်လီၢ်ခဲခါအံၤလၢပှၤဒုးက့ၤအမံၤဒိၣ်လၢပကတဲလၢ အအိၣ်ဖဲအဒိဖးအါဟီၣ်ကဝီၤနီၤ ဝ့ၢ်ခိၣ်ဖဲန့ၣ်တခါဒီးလၢ ဖၣ်ပူၣ်တပၤမ့ၢ်န့ၢ်လီၤန့ၣ် ပှၤကညီန့ၣ် အတၢ်မၤနၢၤနံၤလၢတၢ်န့ၣ် တၢ်လီၢ်ဂၤလၢဘၣ်ဟးဒုးအိၣ်ဒံး ဒဝဲၢ် ဘျံးတဝဲၢ်တပၤ ဘျံးတဝဲၢ်န့ၣ် အဝဲဟိ ပီၣ်လဲၣ်နံၤမး တၢ်တခါန့ၣ် နာ်က့န့ၣ် အဝဲန့ၣ် တၢ်န့ၣ် အ pipeline တဘိန့ၣ် မ့ၢ်တၢ်မၤတၢ်ဒံးဧါ ဒီးပီတီတီဒုးမၤလီၤသး တၢ်ထုးထီၣ် gas ဒုးမၤမၤဒီး တၢ်တခါန့ၣ်ဒီး နာ်က့မဟါကန့ၣ် ပှၤခးလီၤသးတုၤလၢကီးသီလံဒီး က့ဒၣ်န့ၣ်ဒီး အဝဲအမၤကီးသီတပၤသ့ၣ် အမၤဝဲတဘၣ် အမၤဝဲကီးကရံးယလီၤ ကီးကရံးန့ၣ် ဟးကိးဝဲ rubber ထူထံၣ်လံဧါ ယသ့ၣ်ညါဘၣ် ယထံၣ်လၢဟံၣ်ဒီး လီၤဘျဲးလီၤကနူၤဘျ့န့ၣ် အိၣ်တသ့အီၣ်တသ့နီတဂၤဘၣ် rubber ထူန့ၣ် အဝဲန့ၣ်မၢအငါဘၣ်ညီဟးကိးဒီး ဝဲစဲးကိးထံၣ်န့ၣ် တဲဒၣ်လၢပှၤဟဲအိၣ်ခိၣ်ကးမးဒီးန့ၣ် ဝံၤလီၤန့ၣ် ကၢ်သိးလၢနတဲဝဲကီးသီတပၤလၢဝဲဘျံးတပၤန့ၣ် လၢမ့ၢ်တပၤန့ၣ် ပှၤဝဲအိၣ်ဒၣ်လၢပှၤမံကိထူၣ်န့ၣ် တၢ်မံကိန့ၣ် အထူၣ်ဂ့ၤလီၤကရၣ်န့ၣ် အဝဲဒ်ကရၣ်န့ၣ် မ့ၢ်ဘၣ်ကိးမံကိထူၣ်ဒီးဝဲ လူၤမိၢ်တၢ်ထူၣ်သ့ၣ်မတၤသ့ၣ်ကနၣ် တၢ်အိၣ်မူဝဲန့ၣ် ပှၤလွဲနၤ